16 ဆၢဖိ 8, ထါအံၣ်စရ့လး 16 ဆၢဖိ 8, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီးယထူတဝာ်မး. ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. ကစၢ်ယွၤအဘျုးအဖှိၣ်အဃိဒီးန့ၣ် တနံၣ်အံၤန့ၣ် 2024 နံၣ် ပအိၣ်ဒီးကီၢ်တၢ်တိာ်ထူ လၢပပာ်လီၤလၢပမဲာ်ညါန့ၣ်လီၤ. ပဝဲကိးဂၤဒဲး ပကဝံသးစူၤ ရူးသကိးအီၤ ဖးသကိးအီၤတပြီၣ်ဃူဃူတက့ၢ်. ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲ ဒီးယတဟူးတဝးဘၣ်. ထါစံးထီၣ်ပတြၢၤအယုၢ် 16 အဆၢဖိ 8 န့ၣ်လီၤ. ပကီၢ်တၢ်တိာ်ထူ လၢပကဘၣ်စိာ်မူစိာ်ဂဲၤအီၤ လၢ 2024 နံၣ်န့ၣ် မ့ၢ်ဒၣ်တၢ်တိာ်ထူတမံၤန့ၣ်လီၤ. ဒီးအခဲအံၤန့ၣ် ကဝီၤတၢ်အိၣ်ဖှိၣ်သ့ၣ်တဖၣ် ဒီးတအံၤဘၣ်ဒီးကီၢ်တၢ်အိၣ်ဖှိၣ်ခၢၣ်စး ကအိၣ်ထီၣ်ဝဲလီၤ. ပှၤကတဲလၢတၢ်တိာ်ထူတမံၤအံၤအဂ့ၢ်ဂၤမံၤဂၤမျိုးလီၤ. တၢ်တိာ်ထူအံၤန့ၣ် ဒိးသန့ၤထီၣ်အသးလၢလံာ်စီဆှံတတီၤအံၤန့ၣ် ပသ့ၣ်ညါဘၣ်လၢ ပှၤလၢအကွဲးထါအံၤန့ၣ် အဝဲပာ်လီၤယွၤလၢအမဲာ်ညါလီၤ. အခီပညီန့ၣ် ဖဲလၢအဝဲသ့ၣ်ဆ့နီၤန့ၣ် ယွၤအိၣ်လၢအမဲာ်ညါလီၤ. မ့ၢ်လၢပာ်ယွၤလၢအမဲာ်ညါအဃိ, ဖဲဆၢထၢၣ်, ဖဲဟး, ဖဲမံနီၤ, ဖဲမၤတၢ်တမံၤလၢ်လၢ်န့ၣ် ကစၢ်ယွၤကဘၣ်အိၣ်လၢအမဲာ်ညါလီၤ. အန့ၣ်ဒီးန့ၣ် တၢ်မၤခဲလၢာ်ခဲဆ့န့ၣ် ကလဲၤအသးလၢအဂ့ၢ်အဂီၢ်ဘၣ်ဘျိးဘၣ်ဒါလီၤ. အခီပညီန့ၣ် လဲၤတၢ်ဆူညါဒီးကစၢ်ယွၤန့ၣ်လီၤ. ဒ်န့ၣ်အသိးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ပာ်ကစၢ်ယွၤလၢအမဲာ်ညါထီဘိလီၤ. ဒ်န့ၣ်အသိးလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲး ပကဘၣ်ပာ်ကစၢ်ယွၤလၢပမဲာ်ညါထီဘိန့ၣ်လီၤ. တၢ်ကွၢ်ကစၢ်ယွၤလၢပမဲာ်ညါ လၢပမဲာ်ချံန့ၣ် မၤဂ့ၤထီၣ်ဝဲဒၣ်ပတၢ်ထံၣ်သ့ၣ်တဖၣ်လီၤ. တၢ်ပာ်ကစၢ်ယွၤလၢပဖီတၢၣ်န့ၣ် မၤဂ့ၤထီၣ်ပခီၣ်ကါလီၤ. တၢ်ပာ်ယွၤအတၢ်အၢၣ်လီၤအီလီၤလၢပမဲာ်ညါန့ၣ် ဒုးကူၣ်သ့ပှၤလီၤ. တၢ်ပာ်ပတၢ်ဖံးတၢ်မၤတမံၤလၢ်လၢ်လၢယွၤအမဲာ်ညါန့ၣ် ဒုးလၤကပီၤပှၤ, ဒုးဘၣ်ဆိၣ်ဂ့ၤပှၤလီၤ. ဒီးအဂၤတမံၤန့ၣ်တဲဝဲဒၣ် မ့ၢ်အအိၣ်လၢယစုထွဲ, မ့ၢ်အအိၣ်လၢယစုထွဲ, ဒီးယတဟူးတဝးဘၣ်. Right hand, စုထွဲ. အခီပညီဖိန့ၣ် ပာ်ဖျါထီၣ်စ့ၢ်ကီး someone's ultimate strength and power, မ့ၢ်တၢ်ဂံၢ်တၢ်ဘါ, တၢ်စိတၢ်ကမီၤအလၢာ်လၢအအိၣ်ဒီးပှၤလီၤ. အဝဲန့ၣ် ပှၤလၢအအါသၣ်အစုဆူၣ်လၢစုထွဲတကပၤန့ၣ် မ့ၢ်ပာ်ကစၢ်ယွၤလၢစုထွဲန့ၣ် ကယဲၢ်မ့ၢ်အဖံးတၢ်အမၤတၢ်အကူၣ်တၢ်တမံၤလၢ်လၢ်န့ၣ် ကမ့ၢ်တၢ်လၢတၢ်ပှဲၤလီၤ. ဒ်န့ၣ်အသိးန့ၣ် ယတဟူးတဝးဘၣ်. အခီပညီန့ၣ် ပဝဲကိးဂၤဒဲး မုၢ်နံၤမုၢ်သီလၢပကဘၣ်လဲၤခီဖျိန့ၣ် ပတသ့ၣ်ညါဘၣ်. တဘျီဘျီဒုန့ၣ် ဘၣ်သ့ၣ်သ့ၣ် ပကလဲၤတုၤလၢတၢ်သံကဒုကစၢၢ်ကဆူးပူၤလီၤ. တဘျီဘျီန့ၣ်လၢကလံၤမုၢ်တွၤလပီအကျါလီၤ. ဘၣ်ဆၣ်သနာ်က့ဒီးန့ၣ် ကစၢ်ယွၤမ့ၢ်အိၣ်လၢပမဲာ်ညါ, မ့ၢ်အိၣ်လၢပစုထွဲန့ၣ် ပတဟူးတဝးဘၣ်, ပသးတစံၣ်သးတကနီၣ် နှလုံးရောဂါသ့ၣ်တဖၣ်ထီၣ်ဘၣ်. မ့မ့ၢ်တခီန့ၣ် လပီကဟဲဒၣ်ဝဲဒ်လဲၣ်ဒ်လဲၣ်, တၢ်ကီတၢ်ခဲတၢ်ဆီၣ်သနံးကဟဲဒၣ်ဝဲဒ်လဲၣ်ဒ်လဲၣ်န့ၣ်န့ၣ် ပတဘၣ်မနုၤမး ပသးန့ၣ်ဂၢၢ်ဝဲဒၣ်န့ၣ်လီၤ. အဃိဒီးတနံၤညါအံၤန့ၣ် ပကဆိကမိၣ်သကိးတၢ်ဂ့ၢ်မိၢ်ပှၢ်လၢ နပာ်ယွၤဖဲလဲၣ်, ဒီးယွၤအိၣ်ဝဲဖဲလဲၣ်န့ၣ်လီၤ. နပာ်ယွၤဖဲလဲၣ်, ဒီးယွၤအိၣ်ဝဲဖဲလဲၣ်န့ၣ်လီၤ. ပကဟံးန့ၢ်သကိးသးအဂံၢ်ဘါလၢတၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးတၢတဘီန့ၣ် ယွၤအိၣ်ဝဲလၢတၢ်လီၢ်ဖးယံၤ, အိၣ်ဝဲလၢမူခိၣ်လီၤ. အါတက့ၢ်န့ၣ် ပမ့ၢ်သံကွၢ်ဖိသၣ်ဖိသ့ၣ်တဖၣ်မ့ၢ်နီၤ, ပမ့ၢ်လဲၤလၢဖိသၣ်ဖိအကျါ Sunday school အကျါန့ၣ် ပမ့ၢ်သံကွၢ် ယွၤအိၣ်ဖဲလဲၣ်နီၤ, ဖဲန့ၣ် အဝဲသ့ၣ်တဖၣ် အိၣ်လၢမူခိၣ်လီၤ, စံးဆၢဝဲတဘျီဃီလီၤမ့ၢ်နီၤ. မ့ၢ်လီၤ. ပမ့ၢ်ကွၢ်က့ၤလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်န့ၣ် ထါစံးထီၣ်ပတြၢၤ 136 ဆၢဖိ 26 န့ၣ် စံးထီၣ်ပတြၢၤယွၤအိၣ်ဝဲလၢမူခိၣ်တက့ၢ်. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. ဒ်န့ၣ်အသိးန့ၣ် ထါစံးထီၣ်ပတြၢၤ 138 ဆၢဖိ 6 န့ၣ် အဂ့ၢ်ဒ်အံၤ, ယွၤအိၣ်ဝဲလၢတၢ်ထီၣ်ထီ ဘၣ်ဆၣ်ဒီး ကွၢ်လီၤပှၤလၢအဆီၣ်လီၤအသး, ဒီးပှၤပာ်အသးထီၣ်ထီန့ၣ် သ့ၣ်ညါဝဲလၢအယံၤလီၤ. ထါစံးထီၣ်ပတြၢၤ 113 အဆၢဖိ 4 န့ၣ်, ယွၤအိၣ်ထီၣ်ထီလၢပှၤကိးကလုာ်ဒဲးအဖီခိၣ်လီၤ. အလၤကပီၤအိၣ်ဝဲလၢမူခိၣ်အဖီခိၣ်လီၤ. လၢပမၤလိလံာ်စီဆှံအခါန့ၣ် ပမၤလိဘၣ်ဘၣ်ထွဲဒီးယွၤဂ့ၢ်ပီညါသ့ၣ်တဖၣ်, ကစၢ်ယွၤန့ၣ် အိၣ်ဝဲဒၣ်လၢတၢ်လီၢ်ဖးယံၤ transcendent န့ၣ်လီၤ. ပမ့ၢ်ဆိကမိၣ်န့ၣ်ဘၣ်နီၤ, ကစၢ်ယွၤအိၣ်လၢတၢ်လီၢ်ဖးယံၤလၢမူခိၣ်, ဒီးဖဲန့ၣ်တၢ်ဆိကမိၣ်ဘိတခါလၢအဟ့ၣ်ပှၤန့ၣ်, ကစၢ်ယွၤကွၢ်လီၤပှၤကစီဒီး အိၣ်လၢတၢ်လီၢ်ဖးယံၤကံ, ဒီးမၤအသးဒ်သိးအဝဲန့ၣ် အိၣ်ဒီးအ remote control လၢအဖိအလံၤဒီးန့ၣ် ကတုၤလၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤလီၤန့ၣ် အ remote ဘိန့ၣ်ထုးက့ၤဝဲ, သုတလီၤတဲာ်ဆူတၢ်ကီတၢ်ခဲတၢ်နးတၢ်ဖှီၣ်အပူၤတဂ့ၤ. ဒ်န့ၣ်အသိးန့ၣ် အဖိဒီးမ့ၢ်ကမၤတၢ်ဒဲးဘးလီၤန့ၣ် အဝဲ control က့ၤဝဲ လၢ remote ဖိ, ဒ်သိးဒီးအဖိဒီးန့ၣ် သုတမၤဘၣ်တၢ်ဒဲးဘးတဂ့ၤအဂီၢ်န့ၣ်လီၤ. မၤအသးဒ်ကစၢ်ယွၤအိၣ်လၢအယံၤ ဘၣ်ဆၣ်ကွၢ်လီၤပှၤလီၤ. စီၤအၤစါအထါဖိတယုၢ်န့ၣ်စံးဝဲဒၣ်, မ့ၢ်မတၤအိၣ်ဝဲလၢယဂီၢ်လၢမူခိၣ်တဂၤလဲၣ်. ဒီးလၢနၤအမဲာ်ညါန့ၣ် ယတဘၣ်ယသးလၢပှၤအိၣ်လၢဟီၣ်ခိၣ်ချၢနီတဂၤဘၣ်. စီၤအၤစါပလၢၢ်ဘၣ်ဝဲလၢ ယွၤလၢအအိၣ်လၢမူခိၣ်တဂၤန့ၣ် မ့ၢ်တၢ်လၢတၢ်ပှဲၤလၢအဂီၢ်လီၤ. ပှၤအိၣ်လၢဟီၣ်ခိၣ်ချၢခဲလၢာ်န့ၣ် တဒိၣ်ထဲသိးပှၤအိၣ်လၢအယံၤလၢမူခိၣ်တဂၤဘၣ်. အါကိးဝဲတန့ၢ် ထဲသိးကစၢ်ယွၤလၢအိၣ်ဝဲလၢတၢ်လီၢ်ဖးယံၤန့ၣ်ဘၣ်လီၤ. ပမ့ၢ်ကွၢ်က့ၤ စီၤယိၤဘးအဂ့ၢ်န့ၣ် ဖဲယိၤဘးအဆၢဒိၣ် 1 အဆၢဖိ 6 န့ၣ်, ဒီးမုၢ်အိၣ်ဝဲတနံၤ လၢယွၤအဖိခွါတဖၣ်ဟဲပာ်အသးလၢယွၤအမဲာ်ညါ, ဒီးမုၣ်ကီၤလံၢ်ဟဲစ့ၢ်ကီးဝဲလၢအမဲာ်ညါလီၤ. ဖဲလၢကစၢ်ယွၤအိၣ်ဝဲဒၣ်အလီၢ်န့ၣ် ယွၤအဖိသ့ၣ်တဖၣ်န့ၣ်အိၣ်ဝဲ, ဖဲန့ၣ်စ့ၢ်ကီးန့ၣ် မုၣ်ကီၤလံၢ်ဟဲစ့ၢ်ကီးလီၤ. မုၣ်ကီၤလံၢ်အဲၣ်ဒိးမၤအၢမၤသီမၤနးမၤဖှီၣ်ကစၢ်ယွၤအဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးန့ၣ် ကစၢ်ယွၤစံးအီၤလၢပှၤတီပှၤလိၤဒ်စီၤယိၤဘးအသိးန့ၣ် နဃုတဘၣ်ဘၣ်, နမၤအီၤတန့ၢ်ဘၣ်. မုၣ်ကီၤလံၢ်အတၢ်တဲအီၤလၢ နဆိၣ်ဂ့ၤအီၤထဲထဲန့ၣ်ညါန့ၣ် တီဒီးနၤကကဲသၢနီၤ. ဘၣ်ဆၣ်သနာ်က့ဒီးန့ၣ် ကစၢ်ယွၤတဲအီၤမၤကွၢ်နီၤ, ဖဲနအဲၣ်ဒိးမၤန့ၣ် မၤကွၢ်, ဘၣ်ဆၣ်သနာ်က့ဒီးအသးသမူန့ၣ် ထီၣ်ဘူၣ်တဂ့ၤနီၤ. စီၤယိၤဘးဘၣ်လဲၤခီဖျိတၢ်ကီတၢ်ခဲ တၢ်နးတၢ်ဖှီၣ် တၢ်တူၢ်ဘၣ်နးနးကျံၤကျံၤ, ဖဲအံၤန့ၣ်န့ၣ်မ့ၢ်နီၤ အဝဲဒၣ်တၢ်တူၢ်ဘၣ်အပူၤန့ၣ် အဝဲဒၣ်န့ၣ် မ့ၢ်ပှၤတဂၤလၢဟံးဃာ်အသးလီၤ. ဟံးဃာ်အသးလီၤ. လၢအဝဲအဂီၢ်န့ၣ်မ့ၢ်နီၤ ပကထံၣ်ဘၣ်လၢပှၤတနီၤနီၤန့ၣ် ဖဲလၢနစံးဘှါယ့ဂ့ၤန့ၣ်, နစံးဘှါယ့မ့ၢ်ရှုံးန့ၣ် နသးတမ့ၢ်ကမုာ်ဧါ. ဖဲလၢနအဲၣ်နဖိနလံၤဒီးမ့ၢ်နီၤ နအဲၣ်အီၤ နကဟုကယာ်အီၤ နလုၢ်အီၣ်လုၢ်အီအီၤ, နမၤန့ၢ်အီၤတၢ်, နလုၢ်န့ၢ်အီၤတၢ်လုၢ် နဖိဒီးနအဲၣ်အီၤဒိၣ်မးအခါန့ၣ်, ဖိသ့ၣ်တဖၣ်အံၤန့ၣ် လၢတဖျးမဲာ်အတီၢ်ပူၤန့ၣ် သံသဒၣ်ကွံာ်နၤခဲလၢာ်ခဲဆ့, အဝဲန့ၣ်နတၢ်တူၢ်ဘၣ်အံၤန့ၣ် ကကီဆံးဒိၣ်လဲၣ်. ဒ်န့ၣ်အသိးလီၤ, ပှၤမၤသကိးတၢ်ဒီးအီၤ ပှၤမၤန့ၢ်တၢ်လၢအဂီၢ် အပှၤမၤတၢ်ဖိဒီးန့ၣ် ဟါမၢ်ကွံာ်ခဲလၢာ်လီၤ. တနီၤန့ၣ်သံ, တနီၤန့ၣ်ဃ့ၢ်. ဖဲန့ၣ်န့ၣ် နသးကမၤသးဒ်လဲၣ်. လၢအဝဲအဂီၢ်န့ၣ် ဖိမုၣ်ဖိခွါတအိၣ်လၢၤဘၣ်, ပှၤမၤတၢ်ဖိတအိၣ်လၢၤဘၣ်, တၢ်ဖိတၢ်လံၤလၢစ့ၢ်ကီးန့ၣ် သံလၢာ်လီၤ. မါလၢအအိၣ်ဒီးအီၤတဂၤန့ၣ် ဖဲအံၤန့ၣ်န့ၣ် အိၣ်လၢအကပၤကစီဒီး ဘၣ်ဆၣ်ဒီးတကဲထီၣ်တၢ်ဂံၢ်တၢ်ဘါအမဲာ်ညါန့ၣ် မၤသဘှံးစီၤယိၤဘးအသးလီၤ. တံၤသကိးသ့ၣ်တဖၣ်လၢကဟဲဒီးဟ့ၣ်ဂံၢ်ဟ့ၣ်ဘါအီၤန့ၣ် တကဲထီၣ်တၢ်မၤစၢၤဘၣ်အမဲာ်ညါန့ၣ် ဟဲပာ်ဒံးပာ်ကမၣ်စီၤယိၤဘးလီၤ. စီၤယိၤဘးအတၢ်တူၢ်ဘၣ်အံၤန့ၣ် နးနးကျံၤကျံၤလီၤ. ဘၣ်ဆၣ်သနာ်က့ဒီး အဝဲန့ၣ် တဟ့ၣ်လီၤကွံာ်အတၢ်နာ်ဘၣ်, တီဒီးကစၢ်ယွၤလီၤ. တဲဝဲဒၣ်လၢကမၤသံဒၣ်ဝဲယၤ, ယကသတံၢ်သန့ၤယသးလၢအီၤလီၤ. ထါစံးထီၣ်ပတြၢၤ 139 အဆၢဖိ 2 န့ၣ်, နနၢ်ပၢၢ်ယတၢ်ဆိကမိၣ် လၢအယံၤလီၤ. ဖဲလၢစီၤယိၤဘးတူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်နးနးကျံၤကျံၤအဆၢကတီၢ်, အနီၢ်ခိစ့ၢ်ကီးန့ၣ် ဆါဝဲဒၣ်လီၤ. အတၢ်ဆါအံၤန့ၣ် ဆါဝဲဒၣ်နးနးကျံၤကျံၤ ကၤအီကံဒၣ်လဲာ်တကဲလၢၤဘၣ်. ဘၣ်ဝးအသးလၢသပၢၤခီလီၤ. တၢ်တူၢ်ဘၣ်တခါအံၤန့ၣ် နးနးကျံၤကျံၤလီၤ. ဘၣ်ဆၣ်သနာ်က့ဒီးန့ၣ် အဝဲသ့ၣ်ညါဝဲ လၢပှၤလၢအတ့လီၤအီၤတဂၤ, ပှၤလၢအဆိၣ်ဂ့ၤတ့ၢ်အီၤတဂၤန့ၣ် မ့ၢ်ယွၤလၢအကအံးကကွၢ်အီၤလီၤန့ၣ် အဝဲသ့ၣ်ညါဝဲ. အဃိဒီးန့ၣ် အဝဲဒၣ်တီဝဲဒၣ်လီၤ. ဖဲလၢအဝဲတူၢ်ဘၣ်တၢ်အဆၢကတီၢ် မၤသးဒ်ကစၢ်ယွၤအိၣ်ဖးယံာ်ကံလၢအီၤလီၤ. ဘၣ်ဆၣ်သနာ်က့ အိၣ်ယံာ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ် အဝဲသတံၢ်သန့ၤအသးလၢကစၢ်ယွၤအဃိဒီးန့ၣ် ပထံၣ်ဘၣ်လၢ လၢခံယွၤဆိၣ်ဂ့ၤအီၤအါန့ၢ်ဒံးအလီၢ်န့ၣ်လီၤ. ဖဲလၢပှၤသးစၢ်တနီၤဘၣ်နီၤ အဆၢထၢၣ်လၢတၢ်တီတၢ်လိၤအကတီၢ်န့ၣ် ဘၣ်ပာ်တ့ၢ်တၢ်ကူၣ်ဘၣ်ကူၣ်သ့, ဘၣ်ပာ်တ့ၢ်တၢ်ဖံးတၢ်မၤလၢအမၤဝဲသ့ၣ်တဖၣ်, ဒီးဟးထီၣ်, ဒီးဆၢထၢၣ်လၢတၢ်တီတၢ်လိၤအဃိသ့ၣ်တဖၣ်န့ၣ် ဖဲလၢအဝဲသ့ၣ်တဖၣ်အစုလီၤမၢ်, က့ၢ်ဂီၤလီၤမၢ်, အခီၣ်လီၤမၢ်, တနီၤန့ၣ်အမဲာ်ချံတထံၣ်လၢၤတၢ်ဘၣ်. ဒီးဖဲန့ၣ် လၢအမ့ၢ်ပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဆိကမိၣ်ဝဲ, ကစၢ်ယွၤအိၣ်ဖဲလဲၣ်, ကစၢ်ယွၤအိၣ်ဖဲလဲၣ်, မ့ၢ်ကစၢ်ယွၤသံဧါ, ကဆိကမိၣ်ဝဲမးလီၤ. ဘၣ်ဆၣ်သနာ်က့ဒီးန့ၣ် ဒ်တၢ်သးဝံၣ်ဖိဖဲမုၢ်ကၢၢ်သရၣ် Lewis သးဝံၣ်ဝဲဒၣ်အသိးလီၤ. အဝဲန့ၣ်န့ၣ် ဖဲလၢပဘၣ်ကွၢ်ဆၢၣ်မဲာ်တၢ်ဒ်သ့ၣ်နီၣ်ထီၣ်, ကစၢ်ယွၤန့ၣ်တဘျီတဘျီန့ၣ်ဘၣ်နီၤ အဝဲဒၣ်အိၣ်လၢအယံၤသနာ်က့ဒီးန့ၣ် တိာ်ပာ်တၢ်လၢပဂီၢ်အိၣ်ဝဲဒၣ်န့ၣ်လီၤ. အဃိဒီးန့ၣ် ပမ့ၢ်ဆိကမိၣ်ကွၢ်ကစၢ်ယွၤန့ၣ် ယီၢ်ဝဲ ကစၢ်ယွၤအတၢ်တိာ်န့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီးန့ၣ် တၢ်စံးဆၢဖိန့ၣ် ကဟဲဝဲဒၣ်လၢ ကစၢ်ယွၤန့ၣ် အိၣ်လၢအယံၤဘၣ်ဆၣ် ကွၢ်လီၤပှၤလီၤ. တၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် ကစၢ်ယွၤအိၣ်ဘူးဒီးပှၤ အိၣ်ဖဲပကပိာ်ပကပၤဖိလီၤ. အဝဲန့ၣ်ဟံးန့ၢ်ဝဲဒၣ်တၢ်ကတိၤဖိတခါ လၢအမ့ၢ်ဝဲဒၣ် immanence, God is immanence. ကစၢ်ယွၤအိၣ်လၢပကပၤဘူးဘူးဖိလီၤ. ပခၣ်စးဘၣ်လၢအိၣ်ဒီးပှၤ တဘျီဘျီန့ၣ် ဖီၣ်ဃာ်ပှၤ ဘူးတံၢ်ဒိၣ်မးန့ၣ်လီၤ. ပတၢ်တိာ်ထူန့ၣ်စံးဝဲဒၣ်လၢ ယပာ်လီၤယွၤလၢယမဲာ်ညါလီၤ. မ့ၢ်အအိၣ်လၢယစုထွဲဒီးယတဟူးတဝးဘၣ်. ယွၤန့ၣ်လၢအဝဲအဂီၢ်န့ၣ် ဘူးဘူးဖိလီၤ. အိၣ်ဖဲအမဲာ်ညါလီၤ. အိၣ်ဒၣ်ဖဲအစုထွဲအကပၤဖိလီၤ. ပမ့ၢ်ဆိကမိၣ်ကွၢ်န့ၣ် စုထွဲ ပာ်ဖျါထီၣ်စ့ၢ်ကီး တၢ်စိတၢ်ကမီၤတခါ လၢပတဲတ့ၢ်လီၤ. စုထွဲပာ်ဖျါစ့ၢ်ကီးဒီးစိကမီၤတမံၤလၢပှၤသးပှၢ် ပာ်တနီၤလၢလံာ်စီဆှံအပူၤ, ဆိၣ်ဂ့ၤအဖိအလံၤ, မ့ၢ်ပာ်ထီၣ်အစုထွဲလၢအလိၤန့ၣ် ဖိအံၤန့ၣ်ဘၣ်ဆိၣ်ဂ့ၤ, ပိာ်ဘၣ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤလီၤလီၤဆီဆီန့ၣ် ဘၣ်အီၤလီၤ. ဖဲ 1 မိၤၡ့အဆၢဒိၣ် 48 အဆၢဖိ 13 တုၤလၢ 19 န့ၣ်, စီၤယၤကိာ်လၢအမ့ၢ်စီၤအံၣ်စရ့လးအံၤန့ၣ် စီၤယိၤသးဟဲကိးအဖိခွါခံဂၤ, အဖိခွါခံဂၤလၢအမ့ၢ်ဝဲဒၣ် အ့ဖြဲၣ်, စီၤအ့ဖြဲၣ်လၢစီၤမနၤၡ့ ဟဲကိးဝဲဒၣ်, စီၤယိၤသးအဲၣ်ဒိးမၢဝဲဒၣ်အပၢ် ဆိၣ်ဂ့ၤအဖိခွါလီၤ. စီၤအံၣ်စရ့လးန့ၣ် ဖိခံဂၤ လံၤခံဂၤဟဲတုၤလၢအမဲာ်ညါ, ဖဲန့ၣ်န့ၣ် အဝဲပာ်လီၤဝဲဒၣ်အစုလီၤ. ဒ်တၢ်လီၢ်တၢ်ကျဲအိၣ်ဝဲဒၣ်အသိးန့ၣ် အ့ဖြဲၣ်န့ၣ်လၢစုစ့ၣ်, မနၤၡ့န့ၣ်လၢစုထွဲလီၤ. ဘၣ်ဆၣ်သနာ်က့ဒီးန့ၣ် စီၤယၤကိာ်လၢအမ့ၢ်စီၤအံၣ်စရ့လးအံၤန့ၣ် ဆိၣ်ဂ့ၤအလံၤန့ၣ် cross ဝဲဒၣ်အစု, ဒီးအစုထွဲန့ၣ် ပာ်ဝဲဒၣ်လၢအ့ဖြဲၣ်လၢအမ့ၢ်ပှၤအဆံးတဂၤအလိၤလီၤ. ဖဲန့ၣ်န့ၣ် စီၤယိၤသးတဲ, ပၢ်ဧၢ, တမ့ၢ်ဘၣ်ပၢ်ဧၢ, အ့ဖြဲၣ်န့ၣ်ပှၤအဆံးလီၤ. မနၤၡ့န့ၣ်ပှၤအဒိၣ်အဃိ, နဘၣ်ပာ်နစုထွဲလၢမနၤၡ့အခိၣ်လိၤလီၤ. ဖဲန့ၣ် စီၤအံၣ်စရ့လးတဲဝဲဒၣ်ဒ်အံၤ, ယသ့ၣ်ညါလီၤ ဖိခွါဧၢ, အ့ဖြဲၣ်ကကဲထီၣ်ပှၤတကလုာ်ကဒိၣ်စ့ၢ်ကီးလီၤ. ဒီးအပုၢ်န့ၣ် ကဒိးန့ၢ်အဝဲၢ်တက့ၢ်လီၤ. ဒီးအချံသၣ်ကကဲထီၣ်ပှၤကလုာ်တဖၣ်အလၢအပှဲၤလီၤ. ပမ့ၢ်ကွၢ်ဒ်န့ၣ် ပကထံၣ်ဘၣ်လၢဘၣ်နီၤ စုထွဲ မ့ၢ်တၢ်လၢပကတဲလၢတၢ်ဆိၣ်ဂ့ၤလၢအလီၤဆီန့ၢ်ဒံးစုစ့ၣ်န့ၣ်လီၤ. လၢအပူၤကွံာ်န့ၣ် ပသရၣ်ဒိၣ်ခဲဒ့ၣ် အဝဲဟ့ၣ်တၢ်ကစီၣ်ဘၣ်ထွဲဒီး စုထွဲအဂ့ၢ်, ကစၢ်ယွၤန့ၣ် ပတပာ်အီၤလၢစုစ့ၣ်ဘၣ်, ပဘၣ်ပာ်လၢစုထွဲဒ်တၢ်တိာ်ထူအသိးဘၣ်နီၤ. ယွၤအတၢ်အိၣ်ဒုးဘူးဒီးပှၤလၢစုထွဲန့ၣ်မ့ၢ်ကစီဒီ, ဘၣ်ဆၣ်နီၤ, ပှၤလၢအသၣ်လၢစုထွဲန့ၣ် ပာ်ယွၤလၢစုထွဲ, ဖံးတၢ်မၤတၢ်ဟူးတၢ်ဂဲၤတၢ်ခဲလၢာ် ပာ်အီၤလၢစုထွဲန့ၣ်အသိးန့ၣ်, မ့မ့ၢ်ယၤန့ၣ် ယမ့ၢ်ဘဲၣ်သၣ်နီၤ. တၢ်ဃိသတးဒီးန့ၣ် ယကဘၣ်ပာ်ကစၢ်ယွၤဒၣ်လၢယစုထွဲဒီးယစုစ့ၣ်အီၤလီၤ. ဘၣ်မနုၤလဲၣ်န့ၣ် တဘျီဘျီန့ၣ်လၢယကွဲးတၢ်စံၣ်တဲၤတဲလီၤ, ယဖံးတၢ်မၤတၢ်တမံၤဂ့ၤတမံၤဂ့ၤ, ယကွဲးတၢ်ရဲၣ်တၢ်ကျဲၤဖိသ့ၣ်တဖၣ်မ့ၢ်ဂ့ၤ, ယဆးတၢ်မ့ၢ်ဂ့ၤ, ယဖီမ့ၤမ့ၢ်ဂ့ၤ, ယဘၣ်သူယစုစ့ၣ်ဘၣ်နီၤ. တၢ်ဃိသတးန့ၣ် ကစၢ်ယွၤမ့ၢ်အိၣ်လၢယစုစ့ၣ်န့ၣ် တၢ်ဖံးတၢ်မၤဖိလၢယမၤအီၤန့ၣ် ကအိၣ်ဒီးယွၤအစိကမီၤလီၤ. ဒီးကလဲၤသးဂ့ၤဂ့ၤဘၣ်ဘၣ်လီၤ, ယဆိကမိၣ်လီၤဘၣ်နီၤ. ဒီးဖဲန့ၣ်န့ၣ် လံာ်စီဆှံဟ့ၣ်ဂံၢ်ဟ့ၣ်ဘါယၤလၢ ယွၤသူဝဲစ့ၢ်ကီး ပှၤတစ့ၣ်စုဖိသ့ၣ်တဖၣ် လၢအမ့ၢ်ဘံၣ်ယၤမံၣ်အဒူၣ်ဖိထၢဖိ ဒ်စီၤစီလူးအသိး စီၤပီလူးအသိးစ့ၢ်ကီးန့ၣ်လီၤ. ဖဲစံၣ်ညီၣ်ကွီၢ်အဆၢဒိၣ် 3 အဆၢဖိ 15 န့ၣ်, ဒီးပှၤအံၣ်စရ့လးဖိကိးထီၣ်ဆူယွၤ, ဒီးယွၤဒုးဆၢထၢၣ်က့ၤအီၤ, ပှၤဘံၣ်ယၤမံၣ်ဖိ, ပှၤမၤတစ့ၣ်စု, စီၤက့ရးအဖိခွါ စီၤအ့ဟူၣ်လီၤ. ဖဲလၢပှၤအံၣ်စရ့လးဖိလီၤလၢတၢ်ဒုးန့ၣ်ဘၣ်နီၤ, ကိးထီၣ်ကစၢ်ယွၤ, ဒီးကစၢ်ယွၤသူဝဲဒၣ်ပှၤဘံၣ်ယၤမံၣ်ဖိ ပှၤတစ့ၣ်စုဖိ, ပှၤဘဲၣ်ယီၤဖိ, စီၤက့ရးအဖိခွါ စီၤအ့ဟူၣ်, ဒီးမၤနၢၤတၢ်လီၤ. စံၣ်ညီၣ်ကွီၢ်အဆၢဒိၣ် 20 အဆၢဖိ 16 စ့ၢ်ကီးန့ၣ်, လၢပှၤဂီၢ်မုၢ်ခဲလၢာ်အကျါန့ၣ်, ပှၤလၢအဘၣ်တၢ်ဃုထၢအီၤလၢအမၤတစ့ၣ်စုအိၣ် 700 လီၤ. ကွံာ်ဝဲလၢလၢၢ်လၢခိၣ်သူတဘိ, ဒီးဘၣ်ဝဲကိးဂၤဒဲးလီၤ. ပကထံၣ်ဘၣ်လၢတၢ်ဒုးပျီန့ၣ် ကစၢ်ယွၤဃုထၢဝဲဒၣ် ပှၤဘဲၣ်သၣ်ဖိအဂၤ 700, ကွံာ်တဘီဒီးဘၣ်တဘီလီၤ, ကွံာ်တဘီဒီးဘၣ်တဘီလီၤဘၣ်နီၤ. အဃိသတးဒီးပကထံၣ်ဘၣ်ဘဲၣ်ယီၤသ့ၣ်တဖၣ်စ့ၢ်ကီးန့ၣ် စွမ်းဝဲဒၣ်ကစီဒီလီၤ. အဃိဒီးန့ၣ် ဖဲအံၤဘၣ်နီၤ, ယဖးကွၢ်ဒီးဘၣ်မနုၤဃိလၢ ဘဲၣ်ယီၤရၢဘၣ်နီၤ, ဘၣ်သၣ်, ပှၤဘၣ်ကိးလၢဘဲၣ်ယီၤဒီးဘၣ်သၣ်လၢဘဲၣ်ယီၤလဲၣ်ဘၣ်နီၤ. တဲဝဲဒၣ်လၢ because it would be advantageous in combat လၢတၢ်ဒုးတၢ်ယၤန့ၣ် ယွၤသူအီၤ ဒီးအိၣ်ဒီးအဘျုးအဖှိၣ်အိၣ်အါမးစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်နီၤ, ပဝဲန့ၣ်ပပာ်ကစၢ်ယွၤ ပစုထွဲ ပစုစ့ၣ် တမ့ၢ်တၢ်လၢအိၣ်ဒီး ပကတဲဒ်လဲၣ် တမ့ၢ်တၢ်လၢ ကမ့ၢ်ဒၣ်တၢ်လၢအိၣ်ဒီးအစိကမီၤခဲလၢာ်ခဲဆ့န့ၣ်လီၤ. ပှၤခရံာ်ဖိတနီၤန့ၣ် ပာ်ယွၤအနံၤကးလီၤ, ဘူးဘူးဧိၤဒီးအီၤလီၤ, ကတိၤတၢ် ဘူးဘူးတံၢ်တံၢ်လီၤ. မ့ၢ်ကတိၤတၢ်လၢကစၢ်ယွၤန့ၣ် တၢ်ကပိာ်ကပၤပှၤကိးအီၤတနၢ်ဟူဝဲလၢၤ, ပာ်ကစၢ်ယွၤဘူးဘူးဖိလီၤ, ရ့ဝဲ ကိးထီၣ်ဝဲကတိၤတၢ်, ဒီးဖးယွၤအကလုၢ်ကထါ ဒ်သိးကစၢ်ယွၤန့ၣ် ကဘူးဒီးအီၤ ဘူးဘူးဖိအဂီၢ်စ့ၢ်ကီးန့ၣ်လီၤ. ဖဲယံးရမံယၤအဆၢဒိၣ် 23 အဆၢဖိ 23 န့ၣ် တဲဝဲဒၣ်, ယမ့ၢ်ကစၢ်လၢအိၣ်လၢအဘူး, ဒီးတမ့ၢ်ဘၣ်ကစၢ်လၢအယံၤဘၣ်န့ၣ်ဧါ, ယွၤစံးဝဲဒၣ်, both transcendence and immanence မ့ၢ်နီၤ, ယံၤအီၤလၢအိၣ်ဒီးပှၤလီၤ, ဘူးအီၤလၢအိၣ်ဒီးပှၤလီၤ. ဖဲရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 န့ၣ်, ယွၤအတၢ်အိၣ်ဘူးဒီးပှၤ ခီဖျိကစၢ်ယ့ၣ်ၡူးခရံာ် အတၢ်အဲၣ်, အတၢ်ပှ့ၤက့ၤပှၤ, အတၢ်အုၣ်က့ၤခီၣ်က့ၤပှၤန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်အိၣ်ဘူးဒီးပှၤ အတၢ်အဲၣ်အံၤန့ၣ် စၢဃာ်ပှၤထဲလဲၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်ဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, လၢထးခီမ့ၢ်ဂ့ၤ, လၢလၢ်ခီမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံ လၢအအိၣ်လၢပကစၢ်ယ့ၣ်ၡူးခရံာ်အပူၤန့ၣ် တသ့ဘၣ်လီၤ. အဃိဒီးဖဲပလၢၢ်ဘၣ်လၢ ကစၢ်ယွၤအံၤအိၣ်ဘူးဒီးပှၤ ဘူးဘူးဖိန့ၣ်ဘၣ်နီၤ, ပဂံၢ်ပဘါအိၣ်လီၤ. ဒီးပမၤတၢ်သ့လီၤ. ဒ်စီၤပီလူးတဲဝဲဒၣ်အသိး, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤန့ၣ်လီၤ. တၢ်နီၤဖးသၢဘီတဘီ ဒီးအကတၢၢ်တဘီန့ၣ် ဖဲလၢပဆိကမိၣ်ကစၢ်ယွၤန့ၣ် ပပာ်အီၤဖဲလဲၣ်, ဒီးအိၣ်ဖဲလဲၣ်န့ၣ်မ့ၢ်နီၤ, တၢ်ဆိကမိၣ်ဖိတခါန့ၣ် ဒုးနၢ်ပၢၢ်ပှၤလၢ ကစၢ်ယွၤန့ၣ် အိၣ်ဝးတရံးပှၤ ကလၢၢ်ဘၢပှၤလီၤ. အိၣ်လၢပမဲာ်ညါ, အိၣ်လၢပလီၢ်ခံ, အိၣ်လၢပကပၤ, အိၣ်လၢပဖီခိၣ်ပဖီလာ်ခဲလၢာ်ခဲဆ့, ကစၢ်ယွၤန့ၣ် အိၣ်ဝးတရံးပှၤ, ဒီးကျၢၢ်ဘၢပှၤလီၤ. ယွၤအသးကျၢၢ်ဘၢဟီၣ်ခိၣ်လီၤ. ဒ်န့ၣ်အသိးန့ၣ် ကစၢ်ယွၤအသးန့ၣ် ကျၢၢ်ဘၢပဝဲပှၤစူၢ်က့ၤနာ်က့ၤတၢ်, ဒီးပှၤဟီၣ်ခိၣ်ဖိခဲလၢာ်န့ၣ်လီၤ. ထါစံးထီၣ်ပတြၢၤ 139 အဆၢဖိ 7 တုၤလၢ 9 န့ၣ်, စီၤဒၤဝံး အဝဲကွဲးဝဲဒၣ် ယွၤအကလုၢ်ကထါတမံၤအံၤန့ၣ်, ကွဲးဝဲလၢအသူၣ်အသးဒီဖျၢၣ်ညါလီၤ. အဝဲတဲဝဲဒၣ်ဒ်အံၤ, ယကလဲၤပူၤကွံာ်လၢနသးန့ၣ်ဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘးလၢမူခိၣ်ဒီးနအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၤပူၤဒီး ကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မုၢ်ဂီၤအဒံးဆ့, ဒီးအိၣ်လၢပီၣ်လဲၣ်အကတၢၢ်ဒီး, နစုဆှၢယၤဖဲန့ၣ်စ့ၢ်ကီး, ဒီးနစုထွဲဟံးဃာ်ယၤလီၤ. ဒီးအဆၢဖိ 13 န့ၣ် အဂ့ၢ်ဒ်အံၤ, နအိၣ်ဒီးယကလ့ၢ်တဖၣ်, နဒုးကဲထီၣ်ယၤလၢယမိၢ်အဟၢဖၢပူၤလီၤ. ဖျါလၢစီၤဒၤဝံး အဝဲပလၢၢ်ဘၣ်ဝဲဒၣ်, ကစၢ်ယွၤန့ၣ်အိၣ်လၢအမဲာ်ညါအလီၢ်ခံ အိၣ်တၢ်လီၢ်တပူၤဂ့ၤတပူၤဂ့ၤ, အိၣ်စ့ၢ်ကီးဖဲလၢအအိၣ်လၢဒၢလီၢ်အပူၤန့ၣ်မ့ၢ်နီၤ, အိၣ်စ့ၢ်ကီးဒီးအီၤ, ဒီးပနၢ်ပၢၢ်ဘၣ်လၢကစၢ်ယွၤန့ၣ် အိၣ်လၢပသး, အိၣ်လၢပပသိၣ်, အိၣ်လၢပကလ့ၢ်, အိၣ်ဝဲဒၣ်ခဲလၢာ်ခဲဆ့လီၤ. တၢ်အဃိသတးန့ၣ် ပဝဲတနီၤနီၤမ့ၢ်နီၤ လၢပဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ် ပှၤတနီၤန့ၣ်မ့ၢ်နီၤ, ကစၢ်ဧၢ, ယကလ့ၢ်ဖိအံၤန့ၣ် အိၣ်ဒၣ်နတၢ်လီၤ, နတ့ယၤလီၤ, မၤဘျါက့ၤယၤတက့ၢ်. ဘၣ်မနုၤလဲၣ်န့ၣ် ဒုးသ့ၣ်ညါပှၤလၢကစၢ်ယွၤန့ၣ် အိၣ်ဘူးအိၣ်ဃုာ်လၢပအိၣ်ပူၤမ့ၢ်နီၤ, ခဲလၢာ်ခဲဆ့, ဒီးလၢပသးပူၤစ့ၢ်ကီးန့ၣ်လီၤ. စီၤဒၤဝံးပလၢၢ်ဘၣ်ဝဲအသိးန့ၣ် ပဝဲကိးဂၤဒဲးစ့ၢ်ကီးန့ၣ် ပကဘၣ်ပလၢၢ်ဘၣ်လၢ ကစၢ်ယွၤန့ၣ်အိၣ်ဝဲဒၣ်လၢကျၢၢ်ဘၢပှၤ, အိၣ်ဝဲဒၣ်လၢပပူၤ, အိၣ်ဝးတရံးပှၤန့ၣ်လီၤ. ထါစံးထီၣ်ပတြၢၤ 125 အဆၢဖိ 2 န့ၣ်, ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ်, ယွၤအိၣ်ဝးတရံးအပှၤဂီၢ်မုၢ် တုၤအံၤဆူညါအစိၤစိၤအဃၣ်ဃၣ်န့ၣ်လီၤ. တၢ်ကတိၤလၢခံန့ၣ်, ထါစံးထီၣ်ပတြၢၤ 53 အဆၢဖိ 1 န့ၣ်, ပှၤဟးဂီၤဖိစံးဝဲဒၣ်လၢအသးကံၢ်ပူၤ, ယွၤတအိၣ်ဘၣ်န့ၣ်လီၤ. အၢဝဲသီဝဲတကူၣ်သ့ၣ်လီၤ. မၤလံတၢ်သးဘၣ်အၢလံ. ပှၤတနီၤန့ၣ် အဝဲသ့ၣ်မ့ၢ် atheist, တဘါယွၤဘၣ်, ယွၤတအိၣ်ဘၣ်နီၤ, တဘါတၢ်မနုၤမးဘၣ်, စံးဝဲဒၣ်လၢယွၤတအိၣ်ဘၣ်နီၤ. ပှၤတနီၤနီၤန့ၣ် ကဲထီၣ်ပှၤစူၢ်က့ၤနာ်က့ၤခရံာ်, ပှၤစူၢ်က့ၤနာ်က့ၤတၢ်, ဘၣ်ဆၣ်သနာ်က့လၢတၢ်လဲၤခီဖျိအပူၤဘၣ်နီၤ, တုၤဝဲတန့ၢ်ဘၣ်ဒီး ပလၢၢ်ဘၣ်ဝဲဒၣ်လၢယွၤတအိၣ်လၢၤဘၣ်နီၤ. ပဖးဘၣ် Friedrich German philosophy အလံာ်တဘ့ၣ်လၢအကွဲးဝဲဒၣ် God is dead, ကစၢ်ယွၤသံဘၣ်နီၤ. ဖဲအံၤန့ၣ် အဝဲအိၣ်ဒီးတၢ်ဆိကမိၣ်ဆိကမးအါမးလီၤ. တဘျီဘျီန့ၣ် ပတၢ်အိၣ်မူပူၤဘၣ်နီၤ, လၢပတၢ်နာ်ယွၤန့ၣ် ယွၤသံဝဲဒၣ်, လီၤဂာ်ဒ်သိးကစၢ်ယွၤသံဝဲဒၣ်, လၢပတၢ်ဖံးတၢ်မၤအပူၤန့ၣ် မၤသးဒ်သိးကစၢ်ယွၤတအိၣ်လၢၤ, သံဝဲဒၣ်, ဒီးလၢပတၢ်ဆဲးတၢ်လၤအပူၤဒၣ်လဲာ်န့ၣ် ပလၢၢ်ဘၣ်ဝဲလၢ ကစၢ်ယွၤတအိၣ်လၢၤ ဒ်န့ၣ်အိၣ်ဝဲဒၣ်မ့ၢ်နီၤ. ဘၣ်ဆၣ်နီၤ, တၢ်အံၤန့ၣ်ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယွၤမ့ၢ်သံန့ၣ်နီၤ, ပဝဲန့ၣ်န့ၣ် တမ့ၢ်လၢပကအိၣ်မူနီတဂၤလၢၤ. တၢ်အဃိသတးန့ၣ်နီၤ, ကစၢ်ယွၤန့ၣ်အိၣ်ဝဲလီၤ. ဒ် Trinity မ့ၢ်နီၤ, ယွၤသၢဂၤတဂၤဃီအသိးန့ၣ် တဘျီဘျီန့ၣ် ကစၢ်ယွၤန့ၣ် လီၤဂာ်ဒီးပၢ်ကစၢ်, အိၣ်လၢတၢ်လီၢ်ဖးယံၤ အံးထွဲကွၢ်ထွဲပှၤ, ဆိၣ်ဂ့ၤပှၤ. တဘျီဘျီန့ၣ် ကစၢ်ယွၤန့ၣ် လီၤဂာ်ဒီးဖိခွါယ့ၣ်ၡူး, လၢအအိၣ်ဝဲဆိးဝဲလၢပကျါဘူးဘူးတံၢ်တံၢ်, ဒီးအံးထွဲကွၢ်ထွဲပှၤ မၤဘျါက့ၤပတၢ်ဆူးတၢ်ဆါ, စံၣ်တဲၤတဲလီၤန့ၢ်ပှၤတၢ် သိၣ်က့ၤသီက့ၤန့ၢ်ပှၤတၢ်, ဒီးဟီထီၣ်ကွံာ်တၢ်နါ, မၤမူထီၣ်က့ၤပှၤသံ, မၤသးသိးအိၣ်ဘူးဘူးဖိဒီးပှၤနီၤ. ဒီးတဘျီဘျီန့ၣ် ကစၢ်ယွၤကျၢၢ်ဘၢပှၤ, ဒ်သးစီဆှံကစၢ်အသိး, ကျၢၢ်ဘၢပှၤနီၤ, ဒ်သးစီဆှံအသိးန့ၣ် အိၣ်လၢပပူၤလီၤ, inside us, ကစၢ်ယွၤအိၣ်လၢပပူၤလီၤ. တၢ်အဃိသတးန့ၣ်နီၤ ပကဆိကမိၣ်သကိးလၢ ကစၢ်ယွၤနီၤ, မ်ပကပာ်အီၤလၢ ပဝဲကိးဂၤဒဲး ဒ်တၢ်တိာ်ထူတဲဝဲဒၣ်အသိးဘၣ်နီၤ, ပကပာ်ကစၢ်ယွၤလၢပမဲာ်ညါ, တ တဘျီဘျီန့ၣ် ကစၢ်ယွၤမ့ၢ်အိၣ်ယံၤသနာ်က့ ပသ့ၣ်ညါလၢ ပမ့ၢ်ကိးဒီးန့ၣ် စံးဆၢဝဲလီၤ. တဘျီဘျီန့ၣ် အိၣ်ဘူးဒီးပှၤ ဒီးလၢပစုကတၢၢ်ခီၣ်ကတၢၢ်န့ၣ် အဝဲအစုဟံးဃာ်ပှၤလီၤ. ဒ်န့ၣ်အသိးန့ၣ် ကစၢ်ယွၤကျၢၢ်ဘၢပှၤဒီးအတၢ်အဲၣ်, သးမုၢ်စီဆှံထီဘိန့ၣ် သိၣ်လိနဲၣ်လိပှၤ နဲၣ်ပကျဲလီၤ. အဃိဒီးန့ၣ် ကစၢ်ယွၤအိၣ်ဖဲလဲၣ်, ပဝဲပှၤစူၢ်က့ၤနာ်က့ၤယွၤကိးဂၤဒဲး ပပလၢၢ်ဘၣ်ဂၤမံၤဂၤမံၤလီၤ. မ်ပကသးတီဒီးကစၢ်ယွၤ, ဒီးပကပာ်ဒိၣ်ကစၢ်ယွၤလၢအိၣ်ဒီးအစိကမီၤ, သ့တၢ်ခဲလၢာ်တဂၤအံၤ လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်.